လဲၤပှ့ၤဒၣ်ဟဲက့ၤလံနီၤ, ပှၤဝဲကအီၣ်ဘၣ်လီၤ နီၤ, ဟဲအီၣ်သကိးလၢပန့ၣ်နီၤ, ဖးန့ၣ်ဖးန့ၣ်ဝဲ, ကဆးထံဆးသးခုရၣ်နီၤ, က့ၤလံ, လၢတမၢဘျဲၣ် အိၣ်မူဆိပၢၤ, အဝဲဂီၤနံၤဟါလၢနဂ့ၤနီၤ, ပှၤနံၤညါဒုး အဝဲ တမူသကိးသ့ၣ်ဧၢနီၤ, အဝဲပသရၣ်အိၣ်တဂၤ အိၣ်လၢကီၢ်ချၢနီၤ, အဝဲဆှၢလီၤန့ၢ် ဘီဒၢဖိ တၢ်အီၣ်တၢ်အီပှ့ၤ, အဃိန့ၣ် အဝဲ ဆှၢလီၤလီၤဒီး အဝဲမၢယလဲၤဒိးန့ၢ်အီၤလိၤလၢတၢ်မူ, ခဲဒုးပလဲၤလီၤလံနီၤ, ကွၢ်ဒီးကိးနီၤ, ခဲခါဒုးပလဲၤလီၤ တုၤဝဲလၢ အဝဲမနုၤစ့ အိၣ်ပျဲၢ်မနုၤစ့နီၤ, တမူသကိးလၢဟဲဘူးဘၣ်သ့ၣ်တဖၣ်ဒီး ကွၢ်လီၤဒီးတယာ်ဝဲဘၣ်လီၤ. ခဲခါပှၤဆါတၢ်, ပှၤဆါတၢ်ဒီးအိၣ် တၢ်သူတၢ်သၣ်အိၣ်နီၤ, တၢ်ဖံးတၢ်ညၣ်အိၣ် ဖဲဒီးအံၤကကွ့စဲနီၤ, အံၤကကွ့စဲဖျဲၣ်ဒီး အါတက့ၢ်လၢပှၤမ့ၢ်ထံၣ်ဘၣ်ကစၢ်ပှၤသ့ၣ်ညါလီၤနီၤ, ပှၤအိၣ်ဘၣ်အိၣ်ပျဲၢ်လၢလၢညါရဲၣ်န့ၣ် ကကွ့စဲပှၤဆါအိၣ် တကွံသၣ်သ့ၣ်အိၣ်, ဘျီဒီးလၢဘဲမိၢ် ဘဲမိၢ်သ့ၣ်နီၤ, လၢလၢညါပပှ့ၤအီၣ်မးမးနီၤ, ပနီၢ်ဆံးခါပပှ့ၤအီၣ်ဘဲမိၢ်ပဲတဘး, ခဲဒ်န့ၣ်လၢၤဘၣ် အဝဲကဘၣ် တပဲယဲၢ်ဘးလံခဲ, ဒီးလၢတဂၤအဝဲဆါဝဲကျီၢ်ညၣ်, ဒီးအဝဲလၢ မ့ၢ်အီၤသ့ၣ်အီၤဒီးဟဲဆါဝဲဒၣ် အဝဲ ဆီညၣ်ကၢ် ထိးညၣ်ကၢ်သ့ၣ်တဖၣ်မးနီၤ, အဃိန့ၣ် ပှၤဆါတၢ်ဒီးအိၣ် လီၤလီၤဆီဆီဒီး တအိၣ်ဘၣ်, အိၣ်အဝဲဒၣ်တၢ်သူတၢ်သၣ် တၢ်ဒိးတၢ်လၣ် တၢ်ဖံးတၢ်ညၣ်သ့ၣ်တဖၣ်နီၤ, ဒီး အဝဲပအိၣ်ပျဲၢ်ဒီး အဝဲ ခဲခါအံၤဂီၤဂီၤလီၤနီၤ, ဂီၤဂီၤသီသီ လၢန့ၣ်ဖိသၣ်သ့က့တၢၢ်, ဖိသၣ်သ့က့တၢၢ်ဒီး အဝဲဖဲမဟါတဟါ အဝဲလိာ်ကွဲဒီးအမဲာ်သၣ် ဘၣ်ဒီးလၢဘီလိဒီးလီၤ, အဃိန့ၣ် အဝဲတဲအါတကဲအါဘၣ်မးနီၤ, အဝဲမုၢ်ဂီၤယကိးယဆၢထၢၣ်လီၤ တၢ်ချံၣ်သးဒ် လၢပအိၣ်ဒီးခဲခါဒီး အဝဲအိၣ်ပျဲၢ်တၢ်ချံၣ်မး, ပှၤသမူသကိးမ့ၢ်ဟဲက့ၤလၢတၢ်လီၢ်ယံၤတၢ်လီၢ်ဘူးဒီး မ့ၢ်ဟဲဟးလၢအိၣ်ပျဲၢ်ဒီး ကဘၣ်ဟဲလၢတဆံကၤလၢာ်တီတီလီၤ, ဒီးအဝဲ ဒ့မုၣ်ဂၤဒီးအဝဲ ယွ့ဝဲတ့ၢ်သးသၣ်မးနီၤ, ယတဲအီၤတ့ၢ်သးသၣ်န့ၣ် နမ့ၢ်ယွ့န့ၣ် နဘၣ်တီၢ်မး, အကစၢ်တီၢ်ဝဲတဂၤလဲၣ် လိၤလၢန့ၣ် အဝဲမၠီမုၢ်ပှၢ်ကွၢ်ထံဝဲဃဲဃဲ အဝဲန့ၣ် ပကလဲၤပယါလၢအဝဲ တဖျၢၣ်နီၤ, သမူသကိးသ့ၣ်ခိးကွၢ်ယါဒီး အဝဲတဖျၢၣ်ဝံၤတဖျၢၣ် ဖျၢၣ်ဖျၢၣ် တဖျၢၣ်ဒီးအဝဲ ဆီဃံနီၤ, လၢဒီးတကွံသၣ်, တကွံသၣ်ဒီး ဖးန့ၣ်, ပှၤလၢအီၣ်တကွံသၣ်ဝံၤဒီးန့ၣ်ဒီးကဘၣ်စဲးနီၤ, အဝဲခါပလဲၤကးဒီးလၢအဝဲ ကျီၢ်ဃံနီၤကဘၣ်, ကျီၢ်ညၣ်သ့ၣ်နီၤ, အဝဲ အဝဲယပၢ်ကးဝဲဒၣ် အဘီဒၢဖိန့ၣ် အီၣ်ဝံၤဧါ တဲဝဲယၤန့ၣ်နီၤ, အဝဲဘီဒၢဖိတဲ ကွၢ်လၢဖုကပှ့ၤလီၤမးနီၤ, ဖုမ့ၢ်ပှ့ၤအီၤဒီးအီၣ်လီၤ, ယတိၢ်လီၤသးမီၢ်ဒံးမိၢ် ယတဲအီၤပၠးဆံခံဘိဝဲမၤလွံၢ်ဘိ, ဖးန့ၣ်ဖးန့ၣ် ခဲဒ်ပက့ၤလီၤလံ, အဝဲ ယတဲအီၤအၢပှ့ၤအီၣ်လၢညၣ်န့ၣ်, အဝဲ ပတအီၣ်ဘၣ်ညၣ်ဝဲအံၤလံ, လီၤပလဲၤယွ့ဝဲညၣ်နီၤ, ပလဲၤကးဝဲစဲကစၢ် စဲကစၢ်တဲဝဲ 1 ကံလိန့ၣ် 60, လီၤ အဝဲ ပမၤဝဲဒၣ် ကံလိ 10 ဘျဲၣ်နီၤ, ကဘၣ်ကံလိ 10 ဘျဲၣ် ပှ့ၤလၢဆီသး 2 ကံလိ, လီၤပထံၣ်ပၠးနီၤ, ပှၤညီဒူလ့လိၤအဝဲကွၢ် သမူသကိးလၢအိၣ်ဘၣ်လၢညါရဲၣ်န့ၣ် ကလဲၤမၤဝဲဒၣ်ဘၣ်တၢ်မၤနီၤ, ဂီၤဂီၤသီသီခဲခါဒီးဘၣ်ဖဲ ပှၤကိးဘုဆၢကတီၢ်, ဘျီဒီးပှၤစီၤမူသၣ်သ့ၣ်နီၤ, ပှၤစီၤမူသၣ်ဆၢကတီၢ်လီၤမးနီၤ, လဲၤဂီၤမး, လၢညါပဘၣ်ဂ့ၤဆၢထၢၣ်လၢ 4 နၣ်ရံၣ်ဘျဲၣ်နီၤ, 5 နၣ်ရံၣ်ပဘၣ်လဲၤအိၣ်ခိးကါ လၢဘီလူကွံဖီခိၣ်န့ၣ်နီၤ, ဘၣ်လူကါ ခဲဒ်ပဟဲပှ့ၤဝဲဒၣ် ပဟဲကးညၣ်နီၤ, ဘျီပကမၤလၢညၣ်ပာ်နံၤ, ညၣ်ပာ်နံၤအီၤသမူသကိးလၢပာ်နံၤအီၤလၢကညီကျိာ်ကိးတဘၣ်အံၤဘၣ်, တၢ်အဝဲဝးသူဝဲလၢ အဝဲပယီၤကျိာ်လီၤ ကိးပီၤဝဲခံဂၤန့ၣ်, အဃိန့ၣ် ဖဲ သုးက့တၢ သုကွၢ်သုးက့တၢဂၤန့ၣ် မဲာ်သၣ်န့ၣ်ညီမးမး, ယတဒိဖျါအီၤအါဘၣ်နီၤ, သမူသကိးသ့ၣ်ဒၣ်အဝဲမဲာ်သၣ်ဒီး ဘၣ်လၢမနုၤလဲၣ်, ဘီလိၤ, အကစၢ်ဟီၣ်န့ၢ်အီၤဒီး ညီထီၣ်ဖးဒိၣ်, အဝဲ ယွ့ညၣ်လံ, ပှၤသးခုဂ့ၤမးနီၤ, တၢ်အဝဲတၢ်ဖံးတၢ်ညၣ်အီၣ်ဘၣ်ဆၢဆၢဘျီအံၤလီၤ, အဝဲ ပှၤလၢသူၣ်အိၣ်သးအိၣ်လၢအဝဲကီၢ်ချၢသ့ၣ်တဖၣ်နီၤ, သမူသကိးဘျီဒီပုၢ်ဒီဝဲၢ်လၢ သရၣ်သမါ ကွၢ်လီၤယတၢ်အိၣ်မူလီၤ ထံၣ်ဝဲဒၣ် ထံၣ်လီၤဝဲဒၣ်လီၤဒီး သူၣ်အိၣ်သးအိၣ်ဝဲဒၣ်ဘီဒၢဖိ ပှ့ၤဒီးအီၣ်ဝဲဒၣ်နီၤ, အဃိန့ၣ်သးခုစဲးဘၣ်ယဲ ဒီးအသုစ့ၢ်ကီး အဝဲ မၤဘူၣ်တၢ်ဒီး သးမုာ်ယဲလီၤမ့ၢ်နီၤ, ကွၢ်လီၤတၢ်မူတဖျၢၣ်အံၤန့ၣ်နီၤ, ယဆၢလၢအဝဲသးကမုာ်ယဲလီၤမ့ၢ်နီၤ, အဝဲယသရၣ်ဂၤဒီးမၤဘူၣ်တၢ်ဒီး ဆၢလၢတၢ်ဆိၣ်ဂ့ၤကလူၤပိာ်ထွဲခံနီၤ, အဝဲယသရၣ်ဂၤ ယအဲၣ်ဒိးတဲပၠးဂ့ၢ်စဲးဝဲ ဘၣ်မနုၤဃိလဲၣ် လၢနီၢ်ဆံးခါအဝဲသိၣ်လိဘၣ်ယၤ လီၤမၢ်ဖးယံာ်လံ ကလီၤမၢ်န့ၢ်အနံၣ် 20 ဘျဲၣ်လံ, တတိၤလီၤသးဖးယံာ်လံအဃိန့ၣ် လၢနီၢ်ဆံးခါန့ၣ် အဝဲ မၤကလံၤယၤမးလီၤမ့ၢ်နီၤ, တၢ်ပနီၢ်ဆံးလီၤဒီး အဝဲ မၤကလံၤဝဲ မၤဟီၣ်ဝဲသ့ၣ်န့ၣ် အဝဲပတနီၣ်ဘၣ်အါဘၣ်အဃိန့ၣ် အဝဲ လၢတၢ်တပာ်သူၣ်ပာ်သးဘၣ်ဒီး အဝဲဆှၢလီၤဒိဝဲဒၣ်ဖိသၣ်ကိၣ်ပှ့ၤနီၤ, သးခုဖးဒိၣ်ညါမ့ၢ်နီၤ, အဝဲ သရၣ်ဂၤဒီး မ့ၢ်ထံၣ်လီၤတၢ်မူဖျၢၣ်ဒီး ယဆၢလၢအဝဲသးကမုာ်လီၤမ့ၢ်နီၤ, ခဲဒီး အဝဲမုၢ်ဂၤတဂၤအံၤ အဝဲဆါဝဲဒၣ်ပအံၤ, ဆါပအံၤ ကီၢ်ညံနီၤ, ပယီၤကိးဝဲဒၣ်လၢကီၢ်ညံမီၤ, မ့မ့ၢ်ယၤဒ်သ့ၣ်ညါဘၣ်, တၢ်ခဲ ဝဲဆါဒ်ဆိလီၤ တၢ်အီၣ်တၢ်အီဘၣ်လၢတနံၤညါ အဝဲကဲ Sunday အဃိန့ၣ် ဖဲလီၤ, မ့မ့ၢ်လၢအဝဲ Monday လၢ Friday န့ၣ် အဝဲကဲဝဲဒၣ် အဝဲ စ့ကၤသ့ၣ်န့ၣ် ဟဲလၢ်လၢ်ဆးဆးကဲနီၤ, အဝဲဝဲဟဲဆါတၢ်ဆိကဲးမ့ၢ်ဝဲတဲ, ခါခါဒီး ပဟဲပှ့ၤဒၣ်ဝံၤလၢာ်လံမး, အဝဲပဟဲက့ၤအိၣ်ဘှံးအိၣ်သါ နာ်က့ ပဟဲက့ၤပှ့ၤအီၣ်ဝဲကိၣ် အဝဲ အံကၠါကွ့, အံကၠါကွ့လၢလၢဖဲယံၤ, ပဟဲက့ၤပှ့ၤအီၣ် စဲးဖျၢၣ်ဒီးအမံၤဒိၣ်မးနီၤ, အဝဲဝဲအီၣ်စုလီၢ်သ့ၣ်ဝံၣ်ယဲအဃိန့ၣ် ပှၤမ့ၢ်ဟဲဂၤ အါတက့ၢ်လၢပှၤဘုးတၢ်လီၤ, ဝဲဟဲပှ့ၤအီၣ် ယဲဒၣ်နာ်က့သ့ၣ် ယစဲးယံမးနီၤ, တၢ်လၢလၢညါပလၢစ့ပူၤခိၣ်ထီးန့ၣ် အဝဲဆါယံမး, လၢညါဒီးအဝဲ မနုၤစ့တအိၣ်ဒံးဘၣ်ခါ ပလဲၤအီၣ်လၢစ့ပူၤလီၤမးနီၤ, အဝဲခဲခဲဒီး မနုၤစ့အိၣ်ထီၣ်တစဲး, နီၢ်ကီၢ်ဝဲ လၢယတၢ်ထံၣ်တဂၤလီၤမးနီၤ, မ့ၢ်အိၣ်လၢဘံလါမ့ၤဒီးကစဲးစဲး နာ်က့အီၤဒီး တယၤတဘၣ်ဘၣ်, ခဲဒီးဟဲက့ၤလံနီၤ, ပှၤဟဲက့ၤသူၣ်ခုသးခု ကၠီၤတဂၤတဘိတဘိဖိ, ဝဲနံၤကမှံထီၣ်ပြးအံၤလီၤနၤ က့ၤဃီလံနီၤ, က့ၤဃီလၢ border လံ, အဝဲနသုကွၢ် ကွၢ်တုၤကတၢၢ်နီၤ, ကွၢ်တုၤကတၢၢ် က့ၤဃီလၢ border, border ဖျၢၣ်ဒီး သုသ့ၣ်ညါလီၤ, ထံဖိကျိန့ၢ်ဆၢလီၤမးနီၤ, တနံၤညါတၢ်ဂီၤဂီၤသီသီန့ၣ် ထံဆါအံၤမးနီၤ, က့ၤလံန့ၣ်, သုးက့တၢဒီးမ့ၢ်တၢ်တမုာ်ဘၣ်, တၢ်အဝဲ အိၣ်တဆူၣ်အါဘၣ် တၢ်တီၤညါ တၢ်ဘၣ်တမုာ်နီၤ, က့ၤဃီလံ border ဖျါကၠိ ဖးဒိၣ်ဖျၢၣ်န့ၣ်ဧါ, border ဖျါကၠိအီၤလံ က့ၤဃီလံ, အဝဲ စံးဘျုးဘၣ်နသုကိးဂၤဒဲးလီၤနီၤ, လၢနသုဟဲကွၢ်ဘၣ်ယတၢ်ဂီၤမူ, ဒီးဟ့ၣ်ဂံၢ်ဘါယၤသ့ၣ်တဖၣ်, အဝဲစံးဘျုးဘၣ်နသုကိးဒံကိးဂၤဒဲးနီၤ, အဝဲခါဆူညါ အဝဲယမ့ၢ် ဆၢလၢနသုကဟဲဟ့ၣ်ဂံၢ်ဘါယၤအါထီၣ်န့ၣ်နီၤ, ကတီၢ်အါထီၣ်တၢ်ဂီၤမူ, တၢ်လၢနသုဘၣ်သးထံၣ်သ့ၣ်တဖၣ်သုဃ့ထီၣ်သ့လီၤနီၤ, တၢ်ဘျုးနီၤ, မ်ယွၤဆိၣ်ဂ့ၤ.